ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တနံၤတနီၤနီၤအိၣ်ဒီး ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤနီၤအိၣ်ဒီးကမ့ၢ်နံၤလၢအဂ့ၤ, တနီၤနီၤအိၣ်ဒီးကမ့ၢ်ဟါလၢအဂ့ၤ, တနီၤနီၤအိၣ်ဝဲဒၣ်လၢအဝဲဒၣ် အကမ့ၢ်ဝဲဒၣ်လၢ ပကတဲလၢ ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကအိၣ်စ့ၢ်ကီး မ့ၢ်လၢဟီၣ်ခိၣ်အံၤတရံးမုၢ်ဆၢကတီၢ်နီၤ, တၢ်ဟီၣ်ခိၣ်ချၢအံၤ တၢ်လီၢ်တတီၤတတီၤ မုၢ်နၤမုၢ်ဆါတဒ်သိး ဘၣ်ဆၣ်သနာ်က့ တၢ်ဆၢကတီၢ်န့ၣ် မ့ၢ်ဒၣ် 24 နၣ်ရံၣ်ဒ်သိးသိးလီၤ. အဃိသတးဒီး လၢပအိၣ်ခဲဒုး မ့ၢ်ဝဲဒၣ်နၤလၢအဂ့ၤလံ လၢယအိၣ်ခဲမ့ၢ်နီၤ, တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ် တနံၤညါလၢဒိးန့ၢ်ဘၣ်န့ၣ် မ့ၢ်ဝဲဒၣ်တၢ်ဒုးကစီၣ်စ့ၢ်ကီးလီၤ. ဒီးပာ်ထွဲဘၣ်ဃးဝဲဒၣ်ဒီးမုၢ်ကျိၤဝဲၤကွာ် တၢ်ဘၣ်ဒိဘၣ်ထံးခဲခဲလၢကီၢ်ဒွဲပူၤတၢ်အိၣ်သးတစဲးဖိမ့ၢ်နီၤ, ဒီးတၢ်ကစီၣ်တၢတခါန့ၣ် ယကလဲၤဝဲဒၣ်ဘၣ်ဃးဝဲဒၣ်လၢ ကီၢ်မုၢ်ထီၣ် Asian ကီၢ်သူလ့ၤအဟီၣ်ကဝီၤမ့ၢ်နီၤ, တၢ်ပၢနီၤ ကီၢ်သူလ့ၤတၢ်ပၢလၢမ့ၢ်ဝဲဒၣ်ကီၢ်သူလ့ၤဟီၣ်ကဝီၤလၢဘၣ်ဃးဝဲဒၣ် အဝဲသုးက့နီၣ်ဂံၢ် 5 လၢပသ့ၣ်ညါဘၣ်ဝဲဒၣ်လၢ ဖၣ်ပူၣ်ဟီၣ်ကဝီၤဖဲန့ၣ်တပၤ အဝဲဒၣ် BGF အဝဲဘၣ်တၢ်လဲၤခးအီၤမ့ၢ်နီၤ, အဝဲဒၣ်ကီၢ်သူလ့ၤသုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲး ကီၢ်သူလ့ၤသုးမုၢ်ဒိၣ် လၢဘၣ်တၢ်လဲၤခးဝဲဒၣ် BGF လၢမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲ BGF တကပၤဘၣ်ဒိဝဲယဲၢ်ဂၤ လၢ အဝဲသုးမုၢ်ဒိၣ်တကပၤ လၢပကီၢ်သူလ့ၤသုးမုၢ်ဒိၣ် တကပၤဒီး သံဝဲဒၣ်တဂၤန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ဘျ့ဒဝဲၢ်ကီၢ်ရ့ၣ်တၢ်ဒုးကဒီးလံနီၤ, ဘျ့ဒဝဲၢ်ကီၢ်ရ့ၣ်တၢ်ဒုး ပသ့ၣ်ညါဘၣ်ဝဲတနံၤညါစ့ၢ်ကီး ဖဲလါ September ထီၣ်ဝဲဒၣ် 3 သီ 2022 အနံၤ တနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ အဝဲကီၢ်သူလ့ၤ Army Force နီၤ လၢသုးခိၣ်နၢၤဒါ တီခိၣ်ရိၣ်မဲဝဲ ပှၤစုဒုၣ်စုတီၤဖီလာ်တဖၣ်လၢသုးက့ 4 ဟီၣ်ကဝီၤပူၤ ဒီးပာ်ဖှိၣ်ထီၣ်အသးဒီးအဝဲဒၣ် ပကဖ နီၤ လၢမ့ၢ်ဝဲဒၣ် DDT အဖွဲ့မ့ၢ်နီၤ ဒဝဲၢ် Defense Team နီၤ ဒဝဲၢ် Defense Team ပာ်ဖှိၣ်ထီၣ်အသး ပကဖ အဖွဲ့နီၤ ပမ့ၢ်ကမ့ၢ်ပၣ်တံၣ် ဒီးနုာ်လီၤခးပယီၤတနံၤညါအံၤန့ၣ် ပသ့ၣ်ညါဘၣ်လၢပယီၤသုးသံဝဲ 10 ဂၤ နီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးတၢ်ဂ့ၢ်တၢ်ကျိၤလၢအဝဲတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢကီၢ်ဒွဲပူၤတၢ်အိၣ်သးခဲအံၤ ဘၣ်ဃးဝဲဒၣ်လၢတၢ်အီၣ်တၢ်အီနီၤ ဖးကပူၤတၢ်လိၣ်ဘၣ် ဒ်မ့ၢ်ဝဲတၢ်သူၣ်တၢ်သၣ်သ့ၣ်တဖၣ် လီၤဆီဒၣ်တၢ်သကိးဆံးသၣ်အပှ့ၤထီၣ်မ့ၢ်နီၤ တၢ်လီၤကမၢကမၣ်တခါအံၤမ့ၢ်နီၤ ယကအဲၣ်ဒိးတဲပၠးဝဲဒီပုၢ်ဒီဝဲၢ်တစဲးတက့ၢ်န့ၣ်လီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတခါန့ၣ်လီၤ. တနံၤညါအံၤမ့ၢ်ဝဲဒၣ်လါ July ထီၣ်ဝဲဒၣ် လါ July ဝဲဒၣ် sorry လါ September ထီၣ်ဝဲဒၣ် 3 သီ 2022 အနံၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်သုးက့နီၣ်ဂံၢ် 5 လၢပသ့ၣ်ညါဘၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ပၢဆှၢဟီၣ်ကဝီၤဖဲန့ၣ် တၢ်လီၢ်လၢအမ့ၢ်ဝဲဒၣ် ဝါသိခိၣ်တၢ်လူၢ်ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 သုးရ့ၣ် 102 အပှၤလဲၤထီၣ်ခးဝဲဒၣ် BGF ဖဲန့ၣ်ဒီးဘၣ်ဒိဝဲဒၣ် ယဲၢ်ဂၤ ဒီး KNLA အပှၤသုးဖိတကပၤ ဟ့ၣ်လီၤက့ၤသးသမူတဂၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲတၢ်ကဲထီၣ်သးအီၤဒ်န့ၣ် တဲဝဲဒၣ်မ့ၢ်ဒၣ်ဒ်အံၤနီၤ တၢ်စးထီၣ်ခးဝဲဒၣ်တၢ်ဒုးန့ၣ် ကဲဝဲဒၣ်ဒ်အံၤမ့ၢ်နီၤ ကဲဝဲဒၣ်လၢဂီၤခီ 4 နၣ်ရံၣ် မ့ၢ်ဝဲဒၣ်ဖဲလါ September 3 သီ 2022 အနံၣ် ဂီၤခီ 4 နၣ်ရံၣ်န့ၣ် အဝဲဒၣ်ကီၢ်သူလ့ၤသုးမုၢ်ဒိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢပသ့ၣ်ညါဝဲ KNLA သုးရ့ၣ် 102 အပှၤသ့ၣ်တဖၣ်န့ၣ် လဲၤကဝီၤဒီးထီၣ်ခးဝဲဒၣ်တၢ်လီၢ်ဝဲန့ၣ် ဒီးဖဲတၢ်ထီၣ်ခးတၢ်လီၢ်ဝဲန့ၣ် အဆၢကတီၢ်ခးတၢ်ဒုးကယံၤဝဲဒၣ်တတီၤဒိၣ်ဒိၣ် ဒီးတၢ်ဆၢကတီၢ်န့ၣ်တကွဲးလီၤဝဲဘၣ်မ့ၢ်နီၤ ဝံသးစူၤဒီပုၢ်ဒီဝဲၢ် ဒီးဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ BGF တကပၤန့ၣ် ဘၣ်ဒိဝဲဒၣ်ယဲၢ်ဂၤနးနးကလဲာ် ပၣ်ဃုာ်ဝဲဒၣ်ဒီးအသုးခိၣ်စိတဂၤ ဘၣ်ဒိဃုာ်ဝဲလၢတၢ်ဒုးဘျီဝဲန့ၣ်န့ၣ်လီၤ. ဒီးမ့မ့ၢ်လၢ အဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်တကပၤန့ၣ် ဟ့ၣ်လီၤက့ၤအသးသမူတဂၤ လၢတၢ်ဒုးဘျီဝဲန့ၣ်န့ၣ်လီၤ. ဒီးတနံၤဃီအကတီၢ်ပူၤဖဲန့ၣ်စ့ၢ်ကီး ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ ကမၣ်မီ အဝဲဒၣ်ကမၣ်မီၣ်ကျဲနီၤ ဒီးအဝဲဒၣ်ကါကျဲမုၢ်ဖဲန့ၣ် BGF သုးလၢအဟးက့ၤလီၤလၢတၢ်လီၢ်ခံသ့ၣ်တဖၣ်မ့ၢ်နီၤ ဟးက့ၤလီၤလၢကျဲဆၢကတီၢ်ခါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲကီၢ်သူလ့ၤသုးမုၢ်ဒိၣ် လဲၤထုးဝဲဒီးမ့ၣ်ပိၢ်ဖဲန့ၣ်အဃိ အဝဲဒၣ် ပသ့ၣ်ညါဘၣ်လၢသိလ့ၣ်လဲၤတၢ်ချ့ဒီးမ့ၣ်ပိၢ်န့ၣ် ပှၤထုးဝဲအပိၢ်လၢစဲးခံမ့ၢ်နီၤ ခီဖျိတၢ်ပိၢ်ထီၣ်စဲးခံအဃိသတးဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်လၢဒုၣ်ဒါတကပၤတအိၣ်နီတဂၤဘၣ်န့ၣ်လီၤ. ဒီးဖဲ BGF လၢတၢ်လဲၤထီၣ်ခးဖဲဝၣ်သိခိၣ်န့ၣ် မ့ၢ်ဝဲဒၣ် BGF အသုးရ့ၣ်မ့ၢ်ဝဲဒၣ် 1012 ဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်အီၤလ့ အစုဒုၣ်စုတီၤဖီလာ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် ဟူးဂဲၤဖဲန့ၣ်ဖးယံာ်လံ, ဒီးမၤထီဒါဝဲဒၣ်ပှၤဂ့ၢ်ဝီခွဲးယာ်သ့ၣ်တဖၣ်မ့ၢ်ဂ့ၤ, မၤထီဒါက့ၤအပှၤကလုာ်သ့ၣ်တဖၣ်မ့ၢ်ဂ့ၤ, စးထီၣ်ဖဲလၢကီၢ်ပယီၤတၢ်ဟံးစိတၢ်စိတၢ်ကမီၤမ့ၢ်ဂ့ၤ, တချုးဒံးလၢကီၢ်ပယီၤဟံးန့ၢ်က့ၤတၢ်စိတၢ်ကမီၤမ့ၢ်ဂ့ၤ, စးထီၣ်ဖဲလၢအတၢ်ကရၢကရိတဖုအံၤအိၣ်ထီၣ် BGF လၢအမ့ၢ်ဝဲ Burma Guard Force တဖုအံၤအိၣ်ထီၣ်ဝံၤအလီၢ်ခံဒီး မၤသကိးတၢ်ဒီးသုးမီၤစိရိၤသ့ၣ်တဖၣ်ဒီး မၤထီဒါဝဲဒၣ်ပကလုာ်ဒိၣ်စိကညီ, မၤထီဒါဝဲဒၣ်ကညီကလုာ်ဒိၣ်စိ လၢအမ့ၢ်ဝဲကလုာ်ဖးဒိၣ်တကလုာ် ဒီးအဝဲသ့ၣ်ပာ်ဖှိၣ်သးဒီးသုးမီၤစိရိၤသ့ၣ်တဖၣ်လၢမၤဟးဂီၤဝဲဒၣ်ပကညီကလုာ်သ့ၣ်တဖၣ်အံၤ ဒိၣ်ဒိၣ်မုၢ်မုၢ်, အဃိတၢ်န့ၣ်လီၤ. အဝဲသ့ၣ်မ့ၢ်ဝဲကညီကလုာ်ဘၣ်ဆၣ်သနာ်က့ ပာ်ဖှိၣ်သးဒီးကလုာ်ဒူၣ်စိအကျါဒီး ဟဲထီၣ်မၤနၢၤမၤဃၣ်က့ၤ အထံဖိကီၢ်ဖိအပှၤကလုာ် ဒီးကမၤဟးဂီၤဝဲဒၣ်ပှၤကညီတၢ်ထူၣ်ကျဲကီၢ်သူလ့ၤတၢ်ကရၢကရိမ့ၢ်ဂ့ၤ တၢ်ကရၢကရိလၢအိၣ်ဆီလီၤပာ်သးလၢ ကီၢ်သူလ့ၤဟီၣ်ကဝီၤပူၤလၢထီဒါသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤထီဘိတဘိယူၢ်ဃီလၢ ကမၤဟးဂီၤဝဲတုၤအန့ၣ်တစုန့ၣ် အိၣ်ဒီးတၢ်တိာ်စ့ၢ်ကီးန့ၣ်လီၤ. ဒီးလၢတၢ်ကွဲးအဖီလာ်န့ၣ် ကွဲးဝဲဒၣ်ဒ်အံၤစ့ၢ်ကီးလၢ အဝဲဒၣ်ဆၢကတီၢ်ခဲခဲအံၤမ့ၢ်ဝဲဒၣ် BGF သ့ၣ်တဖၣ် ပယီၤသုးပၢၤကီၢ်ဆၢသ့ၣ်တဖၣ် ပာ်ဖှိၣ်ထီၣ်သးဒီးသုးမီၤစိရိၤသ့ၣ်တဖၣ်လၢတၢ်လီၢ်အါတီၤဒီး အဝဲသ့ၣ်ဒုးအိၣ်ထီၣ်ဝဲတၢ်ဒုးအမဲာ်သၣ်ဒိၣ်ဒိၣ်မုၢ်မုၢ် ဒီးမၤဝဲဒၣ်တၢ်စုဆူၣ်ခီၣ်တကးသ့ၣ်တဖၣ် တၢ်ဂာ်သံၣ်ဂာ်စီသ့ၣ်တဖၣ် မၤထီၣ်တၢ်ကမျၢၢ်ခွဲးယာ် ပှၤဂ့ၢ်ဝီခွဲးယာ်သ့ၣ်တဖၣ် အါထီၣ်ရုၢ်ထီၣ်ဝဲ ရုၢ်ရုၢ်န့ၣ်လီၤ. ဒီးတၢ်ကစီၣ်ဝဲဒိးန့ၢ်ဘၣ်ဝဲဒၣ်လၢ Salween Press အတၢ်ကွဲးအဖီခိၣ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး. ဒီးတၢ်ကစီၣ်ခံဂၤတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံဂၤတခါန့ၣ် ပသ့ၣ်ညါဘၣ်ဝဲလၢတနံၤညါအံၤစ့ၢ်ကီး လါ September ထီၣ်ဝဲဒၣ် 3 သီ 2022 အနံၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ဒဝဲ Defense Team အတၢ်ကစီၣ်တခါပာ်ဖျါထီၣ်ဝဲဒၣ်ဒ်အံၤစ့ၢ်ကီးလီၤ. ဒီးသုမ့ၢ်နုာ်လီၤဖးဝဲဒၣ်ဖဲဖဲန့ၣ် သုကထံၣ်ဝဲဒၣ်တၢ်ဒုးအက့ၢ်အဂီၤအိၣ်ဖဲန့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးနၤခါယၤခါလိာ်သးဒီးအိၣ်ဒီးတၢ်ဂီၤမူစ့ၢ်ကီးမ့ၢ်နီၤ တၢ်ခါန့ၣ်ဒ်ပဟံးန့ၢ်တၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ. ဒီးဒဝဲတၢ်လီၢ်လၢအမ့ၢ်ဝဲဒၣ်ပသ့ၣ်ညါလၢပခ့ၣ်သဝီကပၤ ပသ့ၣ်ညါဘၣ်ဝဲဒၣ်ဖဲဖဲန့ၣ် တဂီၤညါအံၤန့ၣ် တၢ်ဒုးကဲထီၣ်ဝဲဒၣ် ပယီၤသုးသံဝဲဒၣ် 10 ဂၤ ဒီးခီဖျိလၢပယီၤသုးတၢ်ခးဝဲဒၣ်ကျိဖးဒိၣ်ဒိၣ်တလၢအဃိသတးဒီး အဝဲဒၣ်ကီၢ်သူလ့ၤ Army Force မ့ၢ်နီၤ ဒီးပသ့ၣ်ညါကီၢ်သူလ့ၤ Army Force ဒီးသုးခိၣ်နၢၤဒါတီခိၣ်ရိၣ်မဲဝဲဖဲန့ၣ် ဆိကမိၣ်ကမ့ၢ်သုးခိၣ်အဲၣ်ခွံအပှၤသ့ၣ်တဖၣ်မ့ၢ်နီၤ နုာ်လီၤခးပယီၤဝဲန့ၣ် ဒီးဖဲဖဲန့ၣ် အဝဲဒၣ် အဝဲသ့ၣ်ခီဖျိလၢ ပယီၤက့ၤခးတၢ်ကျိဖးဒိၣ်အါတလၢ ဒီးအဝဲသ့ၣ်ပာ်ဖှိၣ်ထီၣ်သးဒီးအဝဲဒၣ် ပကဖ အပှၤန့ၣ် ဒီးတၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲအဃိဒီး အသ့ၣ်ဘၣ်ဂုၤက့ၤခံန့ၣ်လီၤ. ဒီးတၢ်ဒုးန့ၣ်ကဲထီၣ်ဝဲဒၣ်ဒ်အံၤ တဲဝဲဒၣ်န့ၣ်မ့ၢ်နီၤ လၢအမ့ၢ်ဝဲဒၣ်တၢ်ကစီၣ်ဝဲန့ၣ် ဘၣ်တၢ်သ့ၣ်ညါလၢ DTT တၢ်ကစီၣ်လၢအမ့ၢ်ဝဲဒၣ် Dawei Defense Team တၢ်ကစီၣ်ပာ်ဖျါဝဲဒၣ်ဒ်အံၤစ့ၢ်ကီးန့ၣ်လီၤ. မီၤစိရိၤအသုးကျိၤ ဆ့နံၤတၢ်ယ့မ့ၢ်နီၤ အသုးကျိၤသ့ၣ်တဖၣ်ဟဲထီၣ်ဝဲဒီးသိလ့ၣ်ဖဲန့ၣ်အဆၢကတီၢ်အခါ တဲဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ပသ့ၣ်ညါလၢပၤကၤယံၤဟီၣ်ကဝီၤဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တဂီၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ် လၢကီၢ်သူလ့ၤ Army Force ကိးလီၤသးတဖု ဒီးအဝဲဒၣ်ပကဖ အသုးပာ်ဖှိၣ်ထီၣ်အသးဝဲန့ၣ်ဝံၤ ဒီးနုာ်လီၤခးဝဲတၢ်ဒုးဝဲယံာ်ဝဲဒၣ် 1 နၣ်ရံၣ်ဃၣ်ဃၣ်မ့ၢ်နီၤ. လၢတၢ်ဒုးယံာ်ဝဲ 1 နၣ်ရံၣ်အတီၢ်ပူၤအံၤန့ၣ် ပသ့ၣ်ညါဘၣ်လၢမီၤစိရိၤတကပၤန့ၣ် အသုးတကပၤန့ၣ် ဘၣ်ဒိသံဝဲဒၣ်ဂၤ 10 သံတုၤဝဲ ဒီးဘၣ်ဒိဘၣ်ထံးဝဲအါဂီၢ်ဂီၢ်အဃိ မီၤစိရိၤတကပၤဟံးန့ၢ်တၢ်လီၢ်ဒီးက့ၤခးဒၣ်ဝဲကျိဖးဒိၣ်ဂီၢ်မုၢ်ဂီၢ်ပၤအဃိ ဒီးသုးပာ်ဖှိၣ်တကပၤလၢ တၢ်ပၢၢ်ဆၢ ပှၤသုးဖိတကပၤန့ၣ် ဘၣ်ဒိဝဲဒၣ် 10 တက့ၢ် ဒီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲအဃိဒီး အသ့ၣ်ဘၣ်ဂုၤက့ၤအခံပှဲၤဒီးတၢ်မၤနၢၤန့ၣ်လီၤ. အဃိသတးဒီးပကလဲၤကဒီးဝဲဒၣ်တၢ်ကစီၣ်လၢလီၢ်ခံကတၢၢ်တခါ ဒီပုၢ်ဒီဝဲၢ်နီၤမ့ၢ်နီၤ. တၢ်ကစီၣ်လၢလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲလၢကီၢ်ဒွဲပူၤတၢ်အိၣ်သးခဲခဲအံၤ ဒ်မုၢ်ကျိၤဝဲၤကွာ်တၢ်ဆီၣ်သနံးလၢကီၢ်ပယီၤဒီတဘ့ၣ်အပူၤအိၣ်ထီၣ်ဝဲအသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ အဝဲအကပၤပၤအဖီခိၣ်စ့ၢ်ကီး တၢ်ဆါတၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲ ဒ်မ့ၢ်ဝဲစဲးသိသ့ၣ်တဖၣ်မ့ၢ်ဂ့ၤ စဲးဖီကဟၣ်တၢ်သူဝဲဒၣ်သိသ့ၣ်တဖၣ်မ့ၢ်ဂ့ၤ ပှၤကညီ သူအီၣ်ဝဲဒၣ် ကမျၢၢ်သ့ၣ်တဖၣ်အီၣ်ဝဲဒၣ်သိမ့ၢ်ဂ့ၤ တၢ်ကုတၢ်ဂၤသ့ၣ်တဖၣ် တၢ်အီၣ်တၢ်အီသ့ၣ်တဖၣ် လုၢ်ဒိၣ်ပှ့ၤဒိၣ်လီၤဝဲတကးဘၣ် မဲာ်ညါခဲအံၤတုၤဒၣ်လဲာ် တၢ်သူတၢ်သၣ်ပတီၢ်ဒၣ်လဲာ် လီၤဆီဒၣ်တၢ်တဲဝဲဒၣ်ခဲခဲ သကိးဆံၣ်သၣ်ဒၣ်လဲာ်အပှ့ၤဒိၣ်ထီၣ်ဝဲဒၣ်န့ၣ်လီၤ. သကိးဆံၣ်သၣ်အပှ့ၤဒိၣ်ထီၣ်တုၤဒၣ်လဲာ်လၢတဖျၢၣ်န့ၣ် စ့ပယီၤတပီၢ်ကးန့ၣ်လီၤမ့ၢ်နီၤ. အဝဲတၢ်လီၢ်န့ၣ်ကဲထီၣ်သးဒ်န့ၣ် တဲဝဲဒၣ် ပှၤကူၣ်လဲၤမၤကၤဝဲဆါတၢ်ပှ့ၤတၢ်ဘၣ်ဃးလၢတၢ်သူတၢ်သၣ်တဂၤလၢ အဝဲတြီဝဲဒၣ်တၢ်သူတၢ်သၣ်လၢတလးပူၤသ့ၣ်တဖၣ်မ့ၢ်နီၤ လၢကျးပူၤသ့ၣ်တဖၣ်န့ၣ် စးထီၣ်ဖဲလါအီကူး 22 သီ 2022 အနံၣ်န့ၣ် တၢ်ပှ့ၤသ့ၣ်တဖၣ်ဒိၣ်ထီၣ်ဝဲတစဲးဘၣ်တစဲးလီၤ တဲဝဲဒၣ်နီၤ. တုၤလၢခဲခဲအံၤဒၣ်လဲာ် တုၤဒၣ်လဲာ်လၢလါ September ထီၣ်ဝဲဒၣ်လၢ အဝဲဒၣ် 2 သီ 2022 အနံၣ်န့ၣ် တုၤဒၣ်လဲာ်လၢသကိးဆံၣ်သၣ်ဒၣ်လဲာ် အပှ့ၤထီၣ်ဝဲဒၣ်တဖျၢၣ်န့ၣ် တပီၢ်ကးမ့ၢ်နီၤ. တၢ်သူတၢ်သၣ်တဖၣ်န့ၣ် နပာ်အီၤယံာ်ယံာ်တန့ၢ်စ့ၢ်ကီးဘၣ် နပာ်အီၤန့ၢ်ဒၣ်ထဲလၢ အဝဲဒၣ် အါကတၢၢ်န့ၣ် 3 သီဒီး 4 သီလီၤမ့ၢ်နီၤ. နမ့ၢ်ပာ်အီၤအါန့ၢ်န့ၣ်ဒီး အဝဲအုၣ်သံလီၤမ့ၢ်နီၤ အအုၣ်အပှီၤလီၤအဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ပှၤကူၣ်လဲၤမၤကၤတဂၤခီဖျိလၢ ပှ့ၤတၢ်ဆါတၢ်မ့ၢ်နီၤ ခီပညီန့ၣ် လဲၤပှ့ၤဝဲလၢပှၤကျိာ်ပူၤ ဒီးအဝဲဟဲက့ၤဆါဝဲလၢကျးပူၤဒ်န့ၣ် လၢအဝဲ တၢ်လီၢ်ဖဲဖဲန့ၣ်မ့ၢ်နီၤ ဒီးအဝဲအိၣ်လၢကၠီၣ်တဒါအကီၢ်ဆၣ်ဖဲဖဲန့ၣ်မ့ၢ်နီၤ လၢကၠီၣ်တဒါဟီၣ်ကဝီၤပူၤန့ၣ် တဲဝဲဒၣ်တၢ်နလဲၤပှ့ၤလၢန့ၣ်ဒီးပှ့ၤဒိၣ်ထီၣ်လံ နဟဲက့ၤဆါလၢကျးပူၤဒီး နကဘၣ်ဆါဝဲဒ်အလုၢ်အပှ့ၤ အဝဲကကၢၣ်ကီလိာ်သးလၢကဒိးန့ၢ်ဘၣ်တၢ်ထူးနါသ့ၣ်တဖၣ်အဂီၢ်မ့ၢ်နီၤ. သနာ်က့ခီဖျိလၢတၢ်အိၣ်သးဒ်အံၤအဃိသတးဒီး ပှၤတနီၤနီၤပှ့ၤအီၣ်ဝဲတန့ၢ်လၢၤဘၣ်အမဲာ်ညါန့ၣ် တၢ်သူတၢ်သၣ်သ့ၣ်တဖၣ်န့ၣ် အုၣ်ဝဲ တုၤလၢအုၣ်လီၤဒ်န့ၣ် နကဆါဆူနာ်က့ နဆါန့ၣ် ပှၤတပှ့ၤအီၣ်လၢၤဘၣ်မ့ၢ်နီၤ. ဒီးအဝဲ ပတဲလၢတဘၣ်ဂီၢ်ဖီဒ့စ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ဘၣ်သနာ်က့ဒီး အကျဲကတၢၢ်ဝဲလၢနဘၣ်တၢၢ်ဆူတၢ်တဃာ်ဒၢပူၤန့ၣ်လီၤ. ဒီးလၢန့ၣ်အမဲာ်ညါတကးဘၣ်န့ၣ် တၢ်လီၢ်အါတီၤလၢကီၢ်ပယီၤပူၤခဲခဲလၢာ်မ့ၢ်ဒၣ် တၢ်လီၢ်လၢပသ့ၣ်ညါဝဲဒၣ်လၢဝ့ၢ်တကူၣ် ကွဲးဒၣ်လၢခွၣ်စ့ ပစိၤတ့ၢ်စ့ စ့ကၣ်သၣ်လါစ့ အဝဲ စ့ကၣ်သၣ်လါစ့ ဒီးအဝဲ သကိးဆံၣ်သၣ်သ့ၣ်တဖၣ်န့ၣ် တဲဝဲဒၣ်နီၤ အဝဲတစဲးသၣ်န့ၣ်မ့ၢ်နီၤ တစဲးသၣ်န့ၣ် ယဆိကမိၣ်န့ၣ် ကအိၣ်ဒၣ်ဆူၣ်တၢ်တဖျၢၣ်ဒီးခံဖျၢၣ်လီၤမ့ၢ်နီၤ. တစဲးသၣ်န့ၣ် ခဲခဲန့ၣ် အဝဲ ခံဖျၢၣ်မ့ၢ်သၢဖျၢၣ်ဒ်န့ၣ်မ့ၢ်နီၤ အဝဲခဲန့ၣ်အပှ့ၤန့ၣ် အိၣ်တုၤဒၣ်လဲာ်လၢတဲဝဲဒၣ် 250 တုၤလၢသၢဖီကးမ့ၢ်နီၤ. သၢဖီကးလီၤဒ်န့ၣ် နမ့ၢ်ပှ့ၤအီၤအါဂီၢ်ဒၣ်လဲာ် တဲဝဲဒၣ်လၢအဝဲဒၣ် တဲဝဲဒၣ်နီၤ ဒီဒူၣ်ဒီသၢဘၣ်ဆၣ်တုၤလၢန့ၣ်န့ၣ် နစဲးသားမ့ၢ်နီၤ, နမ့ၢ်ပှ့ၤလၢနစဲးသားနာ်က့န့ၣ် တဲဝဲဒၣ် ယဲၢ်ပီၢ်တုၤလၢဃုပီၢ်မ့ၢ်နီၤ, ယဲၢ်ပီၢ်တုၤလၢဃုပီၢ်လီၤန့ၣ်န့ၣ် အန့ၢ်ဒၣ် နစဲးသားမးန့ၣ် ဆိကမိၣ်ကန့ၢ်တကိးဆံၣ်သၣ်ဒီး မ့မ့ၢ်လၢ ဘၣ်ဒးဖိဘၣ်န့ၣ် ကန့ၢ်ဒၣ်ဆူ 14 ဖျၢၣ်ထဲလီၤမ့ၢ်နီၤ, အတအါန့ၢ်န့ၣ်ဘၣ်. လီၤဒုဒီးဖဲဖဲန့ၣ် တကိးဆံၣ်သၣ်န့ၣ် အပှ့ၤဒိၣ်ထီၣ်တုၤလၢခဲန့ၣ်အဃိသတးန့ၣ် တဲဝဲဒၣ်တၢ်ဂ့ၢ်ဒ်ဒ်အံၤအဃိသတးဒီး အဝဲဒၣ်နကဖီတ့ၢ်အီၣ်က့ၤတၢ်န့ၣ် ဖီတသ့ဖီတဘၣ်လၢၤဘၣ်မ့ၢ်နီၤ, အပှ့ၤဒီးဒိၣ်ထီၣ်ယဲၢ်ဒီးတနီၤပှၤသူၣ်အီၣ်ဖျးအီၣ်တၢ်အိၣ်စ့ၢ်ကီး သနာ်က့န့ၣ် ခီဖျိလၢထံကီၢ်တၢ်အိၣ်သးဒ်အံၤအဃိ ပယီၤသ့ၣ်တဖၣ်မ့ၢ်နီၤ ခီဖျိလၢသူတၢ်တတီတလိၤသ့ၣ်တဖၣ် ပမ့ၢ်တဲတၢ်ကတိၤလဲၣ်န့ၣ် ပမ့ၢ်က့ၤကွၢ်တၢ်တၢ်အိၣ်သးကပၤပၤအီၤဒ်န့ၣ် အဝဲလၢခူပူၤဝ့ၢ်ပူၤန့ၣ် တၢ်နာ်ဒိၣ်န့ၢ်ဒံးလၢပကညီဖိအကျါဒံးမ့ၢ်နီၤ, အဝဲသ့ၣ်န့ၣ်ဘၣ်ကွၢ်ဆၢၣ်မဲာ်တၢ် တၢ်လၢ အတဂ့ၤတဝါသ့ၣ်တဖၣ်လၢမၤတ့ၢ်ဝဲသ့ၣ်တဖၣ်လၢပကညီကလုာ်အဖီခိၣ်ဒီးမၤတ့ၢ်ဝဲဒၣ် ပမ့ၢ်က့ၤဒွးတၢ်လၢဝ့ၢ်ပူၤလၢညါလၢမဲၢ်ထံလၢအစိၤမ့ၢ်ဂ့ၤမ့ၢ်နီၤ, မၤပကညီဖိန့ၣ်ဖးနးယါ အဃိသတးဒီးဆၢကတီၢ်အံၤ မ့ၢ်တၢ်တုၤအိၣ်ဝဲသ့ၣ်န့ၣ် ပတဲတသ့စ့ၢ်ကီးဘၣ်ဒ်န့ၣ်မ့ၢ်နီၤ, တမ့ၢ်လၢပကျဲးသးဒၣ်ဝဲသ့ၣ်စ့ၢ်ကီးဘၣ် ဒီးတၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲတၢ်ဃံတၢ်စ့ၤတုၤဒၣ်လဲာ်ပတီၢ်ထဲအံၤ မ့မ့ၢ်လၢဃုသ့ၣ်ဃုသးတလိၣ်ယဲၤထီၣ်သၣ်ထီၣ်ပှ့ၤလၢၤဘၣ်, ကဲနၢ်တကိးဆံၣ်သၣ်မးတၢ်ပီကတၢၢ်လၢဟီၣ်ခိၣ်ချၢလီၤ. တၢ်သူတၢ်သၣ်သ့ၣ်တဖၣ်န့ၣ် သနာ်က့န့ၣ် အပျုၢ်ပှ့ၤဒိၣ်ထဲအံၤ, ဒီးအပူၤကွံာ်န့ၣ် တဲဝဲဒၣ်နီၤ တကိးဆံၣ်သၣ်န့ၣ် တဲဝဲဒၣ် အဝဲဒၣ်ပတဲဒိ မ့မ့ၢ်လၢယဲၢ်ပီၢ်န့ၣ်မ့ၢ် နမ့ၢ်လၢပှ့ၤလၢစ့ပယီၤယဲၢ်ပီၢ်န့ၣ် န့ၢ်တုၤလၢဃိးဖျၢၣ်ဒီးခွံဖျၢၣ်ညါမ့ၢ်နီၤ, အခဲအံၤတန့ၢ်လၢၤဘၣ်, ယဲၢ်ပီၢ်န့ၣ် ကန့ၢ်ဒၣ်အါကတၢၢ်န့ၣ် ယဲၢ်ဖျၢၣ်လီၤ, ယဲၢ်ဖျၢၣ်န့ၣ်မးန့ၣ် အလၢအဒိၣ်န့ၣ်မးတန့ၢ်ဘၣ်မ့ၢ်နီၤ, အဃိသတးဒီး အဝဲခဲခဲန့ၣ် တဘ့ၣ်သးန့ၣ် တၢ်လီၢ်တနီၤနီၤ တဘ့ၣ်သးန့ၣ်မ့ၢ်နီၤ, တဲလၢစဲးသး နစဲးသးလၢတဂ့ၤနီၤ, အဝဲဒၣ် ခဲခဲန့ၣ် တၢ်လီၢ်တနီၤတဘ့ၣ်သးန့ၣ် ပတဲဒိ ခံမၢတပီၢ် တုၤလၢခံမၢသၢပီၢ် အဝဲန့ၣ်ကအိၣ်ဆူၣ်တၢ်ဃိးဖျၢၣ်ခွံဖျၢၣ်ထဲန့ၣ်မ့ၢ်နီၤ, တုၤလၢခံမၢခံမၢဘျဲၣ်သၢမၢဘျဲၣ်ဒ်န့ၣ်အဃိသတးဒီး တနီၤနီၤတၢ်လီၢ်သ့ၣ်တဖၣ်တဲဝဲဒၣ်လၢဟီၣ်ကဝီၤပူၤဝ့ၢ်ပူၤသ့ၣ်တဖၣ်န့ၣ် တၢ်လုၢ်တၢ်ပှ့ၤသ့ၣ်တဖၣ်ဒိၣ်ထီၣ်ဝဲတုၤဒၣ်လဲာ်လၢတကိးဆံၣ်သၣ်န့ၣ် ဃိးဖျၢၣ်ခွံဖျၢၣ်န့ၣ် အလုၢ်လၢပှ့ၤလၢတုၤခံမၢယဲၢ်ပီၢ် တုၤလၢခံမၢဃုပီၢ်ဒၣ်လဲာ်န့ၣ်လီၤ. အဃိသတးန့ၣ် ပှၤလၢဖံးအီၣ်မၤအီၣ်သ့ၣ်တဖၣ်ကအီၣ်ကအီအဂီၢ်မ့ၢ်နီၤ, အဝဲလၢဟံၣ်ဖိဃီဖိအဂီၢ်န့ၣ် တၢ်ဂ့ၢ်ကီအိၣ်ထီၣ်ဝဲဒၣ်လၢကီၢ်ပူၤမ့ၢ်နီၤ, ခီဖျိလၢ ပဒိၣ်တဖုလၢ ရၢစၢၣ်တဖု ပၢတၢ်လၢတၢ်ရၢတၢ်စၢၣ်အကျဲဒီး တၢ်ရၢတၢ်စၢၣ် လုၢ်ပှ့ၤသ့ၣ်တဖၣ်ပိာ်ထွဲထီၣ်က့ၤအသးလၢအထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးတနံၤညါတၢ်ကစီၣ်ဒီးတဲပၠးဒီပုၢ်ဒီဝဲၢ်ဆဲးလီၤ. တၢ်တထံၣ်န့ၣ်မ့ၢ်ဝဲဒၣ်လၢမ့ၢ်ဝဲဒၣ်သုးက့ယဲၢ်တၢ်ပၢဟီၣ်ကဝီၤကီၢ်သူလ့ၤ တၢ်ပၢနီၤ လၢပကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤဖဲသုးက့ယဲၢ် သုးရ့ၣ် 102 အပှၤထီၣ်ခးဝဲဒၣ် BGF ဖဲဝါသိခိၣ်ဒီး ပသ့ၣ်ညါဘၣ်ဝဲဒၣ်လၢ BGF ဝါသိခိၣ်ပှၤလၢအိၣ်ဆီလီၤသးဖဲန့ၣ် မ့ၢ်ဝဲဒၣ် BGF သုးရ့ၣ် 1012 လၢဘိးအီၤလ့တီခိၣ်ရိၣ်မဲဝဲအံၤ အပှၤဘၣ်ဒိဝဲယဲၢ်ဂၤ ပၣ်ဒီးသုးခိၣ်စိတဂၤ လၢသုးမုၢ်ဒိၣ်တကပၤလၢကညီတၢ်ပၢၢ်ဆၢတကပၤန့ၣ် အဝဲသုးဖိတကပၤန့ၣ် ဟ့ၣ်လီၤက့ၤအသးသမူတဂၤစ့ၢ်ကီး ဒီးဘျ့ၣ်ဒဝဲၤကီၢ်ရ့ၣ်အပူၤ ကီၢ်သူလ့ၤ Army Force လၢသုးခိၣ်နဒါဒုးအိၣ်ထီၣ်ဝဲန့ၣ် အဝဲသ့ၣ်ပှၤပာ်ဖှိၣ်ထီၣ်သးဒီး ပကဖ နုာ်လီၤခးဝဲပယီၤသုးတနံၤညါအံၤ ဒီးပသ့ၣ်ညါဘၣ်ဝဲဒၣ်လၢပယီၤသုးဖဲပကၤယံၤဟီၣ်ကဝီၤကရူၢ်သဝီကရူၢ်ကပၤဖဲန့ၣ် ပယီၤသုးတကပၤ သံဝဲဒၣ် 10 ဂၤဒီး မ့မ့ၢ်လၢအဝဲ သုးပာ်ဖှိၣ်တကပၤဒီး တၢ်ဘၣ်ဒိဘၣ်ထံးဒုးတအိၣ်ဘၣ်မး သနာ်က့န့ၣ် အဝဲ sorry တၢ်ဘၣ်ဒိဘၣ်ထံးဒုးအိၣ်မး တၢ်သံတၢ်ဘၣ်တအိၣ်ဘၣ် သနာ်က့န့ၣ် ဘၣ်ဂုၤက့ၤအခံ ခီဖျိလၢဒုၣ်ဒါနီၣ်ဂံၢ်အါဒီးဒုၣ်ဒါ ဆူၣ်အဃိန့ၣ်မးနီၤ. အဃိသတးဒီးတၢ်ကစီၣ်ဒ်တၢ်ကစီၣ်ကွဲးဖျါဝဲဒ်အသိးဒီး ယတဲပၠးဒီပုၢ်ဒီဝဲၢ်ဒ်န့ၣ်လီၤ. ဒ်တဲတ့ၢ်အသိးလီၤ. ယဲယမ့ၢ်ပှၤမၤတၢ်ကစီၣ်ဖိတဂၤ ယကျဲးစၢးလၢ တၢ်ဃူတၢ်ဖိးလၢကညီဖိအဂီၢ်ကအိၣ်ထီၣ်မ့ၢ်ဂ့ၤ, တၢ်ထဲသိးတုၤသိးကအိၣ်ထီၣ်မ့ၢ်ဂ့ၤ, ခံခီခံကပၤသၢဝီသၢကပၤမ့ၢ်ဂ့ၤ, ကညီဖိလၢအမၤတၢ်လၢတၢ်ပၢၢ်ဆၢအပူၤ လၢဟူးဂဲၤလၢပှၤကလုာ်အဂီၢ် တၢ်ဒီသဒၢကမျၢၢ်အဂီၢ်သ့ၣ်တဖၣ်အဂီၢ်န့ၣ် ကမ့ၢ်က့ၤတၢ်တမံၤဃီဒီး တၢ်သးတဖျၢၣ်ဃီဒီး တၢ်စူၢ်တၢ်စဲအဂီၢ်ဒီး ယဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်လၢ ဒ်တၢ်ကစီၣ်ကွဲးလီၤသးအသိး ယဂုာ်ကျဲးစၢးဖးဒ်တၢ်ကစီၣ်လီၤ. တၢ်ကစီၣ်အိၣ်ဝဲအသိးလီၤမးနီၤ. တဲဒိတၢ်ကစီၣ်မ့ၢ်ကွဲးဒ်န့ၣ်ဒီး အဝဲပကသိသးဒီးပကပဲာ်ထံနီၤဖး, တၢ်တခါအံၤကြၢးတဲလၢပပှၤကလုာ်အကျါ, တကြၢးတဲလၢပပှၤကလုာ်အကျါ, တၢ်တခါအံၤကကျဲးဘျုးပပှၤကလုာ်အဂီၢ်, တကျဲးဘျုးလၢပပှၤကလုာ်အဂီၢ်, သနာ်က့တၢ်လၢနမၤတၢ်ကစီၣ်န့ၣ် ဒီပုၢ်ဒီဝဲၢ်မးနီၤ, တၢ်အါမံၤအါမံၤနကဘၣ်ခီဖျိအီၤ အိၣ်ကလုာ်ကလုာ်လီၤ. လၢတၢ်စံးတၢ်ကတိၤဖီခိၣ်မ့ၢ်ဂ့ၤ, သနာ်က့န့ၣ် တၢ်သ့ၣ်တဖၣ်န့ၣ် တလိၣ်လၢပစုလၢပခိၣ်နူာ်ပူၤဘၣ်. တၢ်လၢတၢ်ဘၣ်လုၢ်ဘၣ်ဖှိၣ်ပှၤသ့ၣ်တဖၣ်န့ၣ် ပကထုးထီၣ်ဂ့ၤ ဒီးပလဲၤတလၢဂ့ၤသ့လီၤ. တၢ်သ့ၣ်တဖၣ်န့ၣ် အဝဲတမ့ၢ်တၢ်ကီလၢပဂီၢ်ဃီဘၣ်. ပကဒုးနၢ်ဟူဘၣ်ပပှၤကညီဖိသ့ၣ်တဖၣ် ပပှၤကလုာ်သ့ၣ်တဖၣ်လၢ တၢ်လၢအဘၣ်ဘျုးဘၣ်ဖှိၣ်လၢပပှၤကညီဖိသ့ၣ်တဖၣ်အဂီၢ်မ့ၢ်ဂ့ၤ, တၢ်ကဲထီၣ်သးလၢပပှၤကလုာ်အတၢ်အိၣ်သးဒ်လဲၣ်အဂီၢ် လၢပကြၢးဒုးနၢ်ဟူသ့ၣ်တဖၣ်မးနီၤ. တၢ်စံးတၢ်ကတိၤသ့ၣ်တဖၣ်န့ၣ် တုၤလၢနစံးနကတိၤအီၤလၢ social media ကလဲၤဝဲလၢဟီၣ်ခိၣ်ဒီဖျၢၣ် လၢပပှၤကလုာ်အနၢ်ပူၤန့ၣ် ကဘၣ်မ့ၢ်တၢ်ကတိၤလၢ ဒုးဆူၣ်ထီၣ်ပသးသဟီၣ် ဒီးတၢ်သူၣ်မံသးမံ သုတမ့ၢ်တၢ်လီၤဃံၤလီၤဃိးလၢပပှၤကလုာ်တၢ်သူၣ်တမုာ်သးတမုာ်လိာ်သးအိၣ်အဂီၢ်တဂ့ၤန့ၣ် အဝဲယဲစ့ၢ်ကီးယဂုာ်ကျဲးစၢးဒ်န့ၣ်မးနီၤ. သနာ်က့ပှၤအါဂၤန့ၣ် အိၣ်ဒီးတၢ်ခွဲးတၢ်ယာ်လၢတၢ်ကတိၤဖီခိၣ်လီၤ. သနာ်က့ပှၤတဂၤတဂၤဒီးပဟံးန့ၢ်တၢ်ခွဲးတၢ်ယာ်လၢပကတိၤတၢ်လၢ Canada အဂီၢ်တသ့စ့ၢ်ကီးဘၣ်. အိၣ်ဒီးတဂၤတဂၤဒီးပကဘၣ်ဒိသူၣ်ဒိသးလၢပပှၤကလုာ်ကညီဖိတဖၣ်အဖီခိၣ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤနီၤ. ဒီးလီၤဆီဒၣ်တၢ် ဒ်ယဆၢဂ့ၤဆၢဝါဒီပုၢ်ဒီဝဲၢ်သ့ၣ်တဖၣ်လီၤ. ယတအိၣ်ဒီးတၢ်ဒုးတၢ်ဆၢနီတမံၤစ့ၢ်ကီးဘၣ် လၢတၢ်ဘူၣ်တၢ်ဘါ ဒ်ပမ့ၢ်ခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ ဗုဒ္ဓဘာသာမ့ၢ်ဂ့ၤ မိၢ်လုၢ်ပၢ်လၢ်မ့ၢ်ဂ့ၤ အီၣ်ဃဲၤကွဲးစံးကွဲးကလၤ လၢသုဝဲဒၣ်သုသနၢၣ် သုတၢ်စူၢ်တၢ်နာ် လၢသုတၢ်လီၤစၢၤလီၤသွဲၣ်သ့ၣ်တဖၣ်စ့ၢ်ကီး မ်သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, ဒီးသုခိၣ်သုနၢ် သုသရၣ်သမါ သုခိၣ်သုနၢ်သ့ၣ်တဖၣ်လၢဟ့ၣ်စံးနဲၣ်ကျဲသုလၢအဂ့ၤသ့ၣ်တဖၣ် လၢသုကမၤဟံးတၢ်မၤတၢ်ဖီခိၣ်မ့ၢ်ဂ့ၤ, ကမ်ကဟံးန့ၢ် တၢ်လၢတဂ့ၤဘၣ်တဖၣ်တဟံးန့ၢ်တဂ့ၤနီၤ. အဃိသတးဒီးတၢ်ခဲလၢာ်န့ၣ် ကလဲၤတၢ်လၢဘၣ်ဘျိးဘၣ်ဒါနီၤ. တၢ်သုတၢ်ထံၣ်တၢ်တီကစၢ်မ့ၢ်က့ၤထၢကီၢ်ထၢသု ကဒုးဒိၣ်ထီၣ်ထီသုလၢသုတၢ်ဖံးတၢ်မၤအပူၤမ့ၢ်ဂ့ၤ, တကးဘၣ်မဲာ်ညါ ခိၣ်နၢ်သရၣ်သမါဟ့ၣ်ကူၣ်ဟ့ၣ်ဖးသုလီၤ ကမ့ၢ်ကျဲလၢအဂ့ၤလၢ ကလိၣ်ထီၣ်ဖီထီၣ်လၢပပှၤကလုာ်အတၢ်ဘၣ်ဘျုးအဖီခိၣ်န့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤနီၤ ဒီပုၢ်ဒီဝဲၢ်.